သုအိၣ်ဆူၣ်အိၣ်ချ့လီၤတမ့ၢ်ဧါဒီပုၢ်ဝဲၢ်. တနံၤညါအံၤ ယအဲၣ်ဒိးကတိၤသကိးတၢ်ဒီးနၤတၢ်ဂ့ၢ်တခါဘၣ်ထွဲဒီး တၢ်ခူသူၣ်ဖးဒိၣ် ဖဲတၢ်ဘှ့ၣ်တၢ်ဘှီၣ်အဆၢကတီၢ်န့ၣ်လီၤ. ပဝဲဒၣ်ပှၤကညီလၢအအိၣ်မူလၢဟီၣ်ခိၣ်ချၢကိးဂၤဒဲး ပတၢ်မၤအါဝဲဒၣ်န့ၣ်လီၤ. ဒ်သိးပကအီၣ်ဘၣ်အီဘၣ်အဂီၢ်, ဒ်သိးပကကူဘၣ်သိဘၣ်အဂီၢ်, ဒီးဒ်သိးပကသူၣ်ခုသးခုဘၣ်အဂီၢ်, ပကဘၣ်ဂဲၤပျုၢ်ဂဲၤဆှး, ဒီးတူၢ်လိာ်ပတၢ်ဆၢကတီၢ်သ့ၣ်တဖၣ်န့ၣ်လီၤ. ခီဖျိလၢပတၢ်မၤအါအဃိ, အါဘျီပတသ့ၣ်ညါလီၤပသးလၢပမ့ၢ်မတၤ, တၢ်ပညိၣ်လၢယွၤပာ်လီၤဝဲလၢပဂီၢ်တဖၣ်မ့ၢ်တၢ်မနုၤ, ဒီးပတလဲၤခီဖျိဘၣ်တၢ်သူၣ်ခုသးခုလၢပတၢ်အုၣ်က့ၤခီၣ်က့ၤအပူၤဘၣ်န့ၣ်လီၤ. လၢတၢ်န့ၣ်အဃိ, နမ့ၢ်အဲၣ်ဒိးသ့ၣ်ညါလီၤနသးလၢနမ့ၢ်မတၤ, တၢ်ပညိၣ်လၢယွၤပာ်လီၤဝဲလၢနဂီၢ်မ့ၢ်တၢ်မနုၤ, ဒီးနမ့ၢ်အဲၣ်ဒိးလဲၤခီဖျိဘၣ်တၢ်သူၣ်ခုသးခုလၢနတၢ်အုၣ်က့ၤခီၣ်က့ၤအပူၤန့ၣ်, နကဘၣ်ပာ်လီၤတၢ်အိၣ်ထဲတဂၤအဆၢကတီၢ်သပှၢ်ကတၢၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, တၢ်အိၣ်ဘှံးအိၣ်ဘှီၣ်ထဲတဂၤကဟ့ၣ်နၤတၢ်ထံၣ်အသီ, ကမၤရှဲထီၣ်နသးတၢ်ဆိကမိၣ်, ကဟ့ၣ်နၤတၢ်သ့ၣ်ညါလီၤက့ၤနနီၢ်ကစၢ်အသးနီၢ်နီၢ်, ကဒုးအိၣ်ထီၣ်တၢ်နာ်န့ၢ်လီၤသး, ကမၤစၢၤနၤဒ်သိးနကသ့ဆၢတဲာ်တၢ်လၢအဂ့ၤ, ကမၤစၢၤနၤဒ်သိးနကဆဲးကျိးဒီးပှၤလၢအတ့လီၤနၤ, ကမၤစၢၤနၤဒ်သိးနကသ့ၣ်ညါတၢ်ပညိၣ်လၢယွၤပာ်လီၤဝဲလၢနဂီၢ်လၢနတၢ်အိၣ်မူအပူၤ, ကဟ့ၣ်နၤတၢ်ဆိကမိၣ်အဒိၣ်အယိာ်, ဒီးကဟ့ၣ်နၤတၢ်ကူၣ်သ့, ဒီးတၢ်ထံၣ်လၢညါခီသ့ၣ်တဖၣ်န့ၣ်လီၤ. သ့ၣ်ညါနဲဒၣ်လၢ ညီနုၢ်ယွၤကတိၤတၢ်ဒီးနၤသ့ဒၣ်ဖဲတၢ်ဘှ့ၣ်တၢ်ဘှီၣ်, ဒီးနနီၢ်ခိဒီးနနီၢ်သးလီၤကဆှၣ်အခါန့ၣ်တက့ၢ်. ပကကွၢ်တၢ်အဒိအတဲာ်တနီၤဘၣ်ထွဲဒီး ပှၤလၢအမံၤအိၣ်ကွဲးအသးလၢလံာ်စီဆှံအပူၤတဖၣ်န့ၣ်လီၤ. ပှၤတၢတဂၤလၢပကကွၢ်တၢ်အဒိအတဲာ်န့ၣ်မ့ၢ်ဝဲ စီၤမိၤၡ့န့ၣ်လီၤ. ခံမိၤၡ့အဆၢဒိၣ် 3 အဆၢဖိ 10 စံးဝဲ, ဒီးခဲကနံၣ်အံၤဟဲ, ဒီးယကမၢလီၤနၤဆူဖၤရိၤအအိၣ်, ဒ်သိးနကဒုးဟးထီၣ်ယပှၤဂီၢ်မုၢ် အံၣ်စရ့လးဖိ လၢအဲၤကူပတူးအပူၤန့ၣ်လီၤ. လံာ်စီဆှံဖဲအံၤတဲဘၣ်ပှၤလၢ ကစၢ်ယွၤကတိၤသကိးတၢ်ဒီးစီၤမိၤၡ့လၢပှၢ်မုၢ်ကနၢ, ဖဲစီၤမိၤၡ့အိၣ်ထဲတဂၤ, ဒီးစီၤမိၤၡ့နၢ်ဟူကစၢ်ယွၤဂ့ၤဂ့ၤန့ၣ်လီၤ. တၢ်ကိးထီၣ်ဖးဒိၣ်လၢစီၤမိၤၡ့အဂီၢ်အဝဲအံၤ, စီၤမိၤၡ့ထံၣ်ဒီးနၢ်ဟူဝဲဒၣ်ဖဲအအိၣ်တဂၤအဆၢကတီၢ်န့ၣ်လီၤ. ဖဲခံမိၤၡ့အဆၢဒိၣ် 3 အပူၤအံၤန့ၣ်, ပထံၣ်ဘၣ်လၢစီၤမိၤၡ့ ဒီးကစၢ်ယွၤတဲသကိးတၢ်ယၤခီယၤခီန့ၣ်လီၤ. ဒီးအါန့ၢ်အန့ၣ် စီၤမိၤၡ့သ့ၣ်ညါလီၤတံၢ်ဝဲဒၣ်ကစၢ်ယွၤအတၢ်ကိးထီၣ်လၢအဂီၢ်န့ၣ်လီၤ. ဖဲစီၤမိၤၡ့အိၣ်တ့ၢ်လၢဖၤရိၤအနီၢ်ပူၤ, လၢပှၤဂီၢ်မုၢ်အကျါအဆၢကတီၢ်, အဝဲမ့ၢ်ပှၤတဂၤလၢအအဲၣ်ဒိးမၤစၢၤအပှၤဂီၢ်မုၢ်ကစီဒီ, ဘၣ်ဆၣ်တနၢ်ဟူလီၤတံၢ်ကစၢ်ယွၤအတၢ်ကိးလၢအဂီၢ်ဘၣ်န့ၣ်လီၤ. လၢတၢ်န့ၣ်အဃိ, နမ့ၢ်အဲၣ်ဒိးသ့ၣ်ညါလီၤတံၢ်ကစၢ်ယွၤအတၢ်ကိးလၢနဂီၢ်န့ၣ်, သူတၢ်ဆၢကတီၢ်လၢတၢ်ဘှ့ၣ်တၢ်ဘှီၣ်အပူၤထဲတဂၤအါအါ, ဒ်သိးနကနၢ်ဟူ ဒီးထံၣ်ဘၣ်ယွၤအတၢ်ကိးလၢနဂီၢ်နီၢ်နီၢ်မ့ၢ်တၢ်မနုၤလဲၣ်န့ၣ်တက့ၢ်. ဒီးခံမိၤၡ့အဆၢဒိၣ် 24 အဆၢဖိ 18 စံးဝဲ, ဒီးစီၤမိၤၡ့လဲၤနုာ်လၢတၢ်အၢၣ်အသးကံၢ်ပူၤ, ဒီးလဲၤထီၣ်ဝဲဆူကစၢၢ်အလိၤန့ၣ်လီၤ. ဒီးစီၤမိၤၡ့အိၣ်ဝဲလၢကစၢၢ်အလိၤ အနံၤ 40 ဒီးအနၤ 40 လီၤ. ဒီးလံာ်စီဆှံဖဲအံၤတဲဘၣ်ပှၤလၢ ဒ်သိးဒီးစီၤမိၤၡ့ကဒိးန့ၢ်ယွၤအတၢ်လီၣ်ဖျါ, တၢ်ထံၣ်လၢညါခီ, ဒီးတၢ်ခူသူၣ်လၢအဘၣ်ယွၤအသးသ့ၣ်တဖၣ်ကသ့အဂီၢ်န့ၣ်, စီၤမိၤၡ့ကဘၣ်ထိၣ်လီၤဖးအသးဒီးပှၤဂီၢ်မုၢ်တဖၣ်, ဒီးအိၣ်ဘှံးအိၣ်ဘှီၣ်, ဒီးကတိၤသကိးတၢ်ဒီးယွၤထဲခံဂၤ လၢအသီ 40 အတီၢ်ပူၤန့ၣ်လီၤ. မ့တမ့ၢ်လၢစီၤမိၤၡ့သူတၢ်ဆၢကတီၢ်ထဲတဂၤ လၢတၢ်အိၣ်ဘှံးအိၣ်ဘှီၣ်ဒီးယွၤဘၣ်န့ၣ်, စီၤမိၤၡ့ဒိးန့ၢ်တၢ်ခူသူၣ်လၢယွၤဘၣ်ကသ့ဧါ. လၢတၢ်န့ၣ်အဃိ, ဒီပုၢ်ဝဲၢ်လၢတၢ်အဲၣ်အီၤတဖၣ်ဧၢ, ဒ်သိးနကသ့ၣ်ညါယွၤအတၢ်ခူသူၣ်, ဒီးမၤလၢထီၣ်ပှဲၤထီၣ်ယွၤအတၢ်ကိးလၢနတၢ်အိၣ်မူအပူၤကသ့အဂီၢ်န့ၣ်, ဟံးန့ၢ်တၢ်ဆၢကတီၢ်ထဲတဂၤလၢတၢ်ဘှ့ၣ်တၢ်ဘှီၣ်အပူၤ ဃုာ်ဒီးယွၤအါအါန့ၣ်တက့ၢ်. ဒီးပှၤခံဂၤတဂၤလၢပကကွၢ်တၢ်အဒိအတဲာ်န့ၣ်မ့ၢ်ဝဲဒၣ်ဝံအ့လံယၤန့ၣ်လီၤ. 1 စီၤပၤအဆၢဒိၣ် 19 အဆၢဖိ 9 စံးဝဲ, ဒီးဟဲဖဲန့ၣ်ဆူတၢ်အိၣ်ပူၤ, ဒီးအိၣ်ဖဲန့ၣ်သီတနၤကျၢၤ, ဒီးကွၢ်ကွၢ်, ယွၤအကလုၢ်ဘၣ်အီၤဒီးစံးဘၣ်အီၤ, တၢ်ဘၣ်ဃးဒီးနၤဖဲအံၤအိၣ်မနုၤလဲၣ်, စီၤအ့လံယၤဧၢ. လံာ်စီဆှံဖဲအံၤတဲဘၣ်ပှၤလၢ ကစၢ်ယွၤကတိၤသကိးတၢ်ဒီးစီၤအ့လံယၤထဲခံဂၤန့ၣ်လီၤ. ဖဲဝံအ့လံယၤပျံၤတၢ်ဖုးတၢ်, လီၤဘှံးလီၤတီၤ, ဒီးဘူးလၢအကဟ့ၣ်အဃၣ်လၢယွၤအတၢ်ဖံးတၢ်မၤပူၤအဆၢကတီၢ်, ကစၢ်ယွၤမၤပှဲၤက့ၤ ဝံအ့လံယၤအနီၢ်ခိဂံၢ်ဘါ, ဒီးယွၤကတိၤတၢ်ဒီးအီၤလၢ ခါဆူညါတၢ်ဖံးတၢ်မၤအဂီၢ်န့ၣ်လီၤ. တၢ်အံၤကဲထီၣ်အသးဖဲဝံအ့လံယၤအိၣ်ထဲတဂၤအဆၢကတီၢ်န့ၣ်လီၤ. နမ့ၢ်အဲၣ်ဒိးဒိးန့ၢ်ဘၣ်ဂံၢ်ဘါသဟီၣ်အသီ, တၢ်ထံၣ်လၢအရှဲ, ဒီးတၢ်တဟ့ၣ်အဃၣ်ညီကဒၣ်လၢနတၢ်အိၣ်မူအပူၤဘၣ်န့ၣ်, သူတၢ်ဆၢကတီၢ်လၢတၢ်ဘှ့ၣ်တၢ်ဘှီၣ်အပူၤထဲတဂၤဃုာ်ဒီးယွၤအါအါန့ၣ်တက့ၢ်. ဒီးပှၤသၢဂၤတဂၤလၢပကွၢ်တၢ်အဒိအတဲာ်န့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. လံာ်မးသဲအဆၢဒိၣ် 4 အဆၢဖိ 1 စံးဝဲ, တုၤနုၤတဘျီသးန့ၣ် ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢ, ဒ်သိးအကဘၣ်တၢ်လ့ပစီအီၤလၢမုၣ်ကီၤလံၢ်န့ၣ်လီၤ. လံာ်စီဆှံဖဲအံၤတဲဘၣ်ပှၤလၢ ယွၤအသးဆှၢထီၣ်ကစၢ်ယ့ၣ်ၡူးခရံာ်ဆူပှၢ်မုၢ်ကနၢ, ဒ်သိးအကဘၣ်တၢ်လ့ပစီအီၤ, ဒုးတၢ်အီၣ်တၢ်အီ, ဒီးသူသကိးတၢ်ဆၢကတီၢ်လၢတၢ်ဘှ့ၣ်တၢ်ဘှီၣ်အပူၤ ဃုာ်ဒီးပၢ်ကစၢ်ယွၤလၢမူခိၣ်န့ၣ်လီၤ. တၢ်ဟံးန့ၢ်တၢ်ဆၢကတီၢ်လၢတၢ်ဘှ့ၣ်တၢ်ဘှီၣ်အပူၤထဲတဂၤ ဃုာ်ဒီးပၢ်ကစၢ်ယွၤ, ဟ့ၣ်ကစၢ်ယ့ၣ်ၡူးခရံာ်လၢတၢ်မၤနၢၤဒုၣ်ဒါ, တၢ်လ့တၢ်ပစီ, ဒီးတၢ်မၤကွၢ်သ့ၣ်တဖၣ်န့ၣ်လီၤ. အါဘျီဖဲနဖးလံာ်စီဆှံဘၣ်ထွဲဒီးကစၢ်ယ့ၣ်ၡူးခရံာ်အဂ့ၢ်အကျိၤန့ၣ် နကထံၣ်ဘၣ်လၢ အါဘျီကစၢ်ယ့ၣ်ၡူးခရံာ်ထိၣ်လီၤဖးအသးဒီးပှၤဂီၢ်မုၢ်, ဒီးထိၣ်လီၤဖးအသးဒီးပှၤတၢ်မၢဖိတဖၣ်, ဒ်သိးအကဘါထုကဖၣ်, ဒီးအိၣ်ဘှံးအိၣ်ဘှီၣ်ထဲတဂၤဃုာ်ဒီးကစၢ်ယွၤန့ၣ်လီၤ. လၢတၢ်န့ၣ်အဃိ, ဒ်သိးနကမၤနၢၤတၢ်အၢတၢ်သီ, တၢ်လ့တၢ်ပစီ, ဒီးတၢ်လံၣ်တၢ်လီကသ့အဂီၢ်န့ၣ်, ဟံးန့ၢ်တၢ်ဆၢကတီၢ်ထဲတဂၤလၢတၢ်ဘှ့ၣ်တၢ်ဘှီၣ်အပူၤ ဃုာ်ဒီးကစၢ်ယွၤအါအါန့ၣ်တက့ၢ်. ဒီးပှၤလွံၢ်ဂၤတဂၤလၢပကကွၢ်တၢ်အဒိအတဲာ်န့ၣ်မ့ၢ်ဝဲဒၣ်စီၤပီလူးန့ၣ်လီၤ. 2 တံၤမသ့းအဆၢဒိၣ် 2 အဆၢဖိ 4 စံးဝဲ, လၢအဝဲဒၣ်အဃိန့ၣ် ယဘၣ်တၢ်နးတၢ်ဖှီၣ်, ပၢၢ်ဒၣ်လဲာ်လၢယဘၣ်တၢ်စၢဃာ် ဒ်ပှၤမၤတၢ်အၢအသိးန့ၣ်လီၤ. ဘၣ်ဆၣ်ဒီးယွၤအကလုၢ်ကထါတဘၣ်တၢ်စၢဃာ်အီၤဘၣ်. ဒီးမၤတၢ်အဆၢဒိၣ် 28 အဆၢဖိ 16 စံးဝဲ, ဒီးတုၤယဟဲဆူရိမ့ၤအပူၤဒီး ပှၤသုးဖိ 100 အခိၣ် ဟ့ၣ်လီၤပှၤစၢဃာ်တဖၣ်ဆူပှၤသုးဖိအလီၢ်န့ၣ် အခိၣ်တဂၤအစုပူၤလီၤ. မ့မ့ၢ်တၢ်ဒုးအိၣ်စီၤပီလူးလၢတၢ်လီၢ်တပူၤဒၣ် အိၣ်ဒီးသုးဖိတဂၤလၢအပၢၤအီၤန့ၣ်လီၤ. စီၤပီလူး ဖဲအမၤတၢ်သးခုကစီၣ်အဆၢကတီၢ်န့ၣ် အါတက့ၢ်ဘၣ်တၢ်ဒုးဃာ်အီၤလၢဃိာ်ပူၤန့ၣ်လီၤ. ဖဲဃိာ်ပူၤ တၢ်ဘှ့ၣ်တၢ်ဘှီၣ်အဆၢကတီၢ် ပှၤလၢစီၤပီလူးကဘၣ်သူတၢ်ဆၢကတီၢ်ဒီးအီၤတအိၣ်နီတဂၤဘၣ်. လၢတၢ်န့ၣ်အဃိ ထီဘိစီၤပီလူးသူတၢ်ဆၢကတီၢ်လၢတၢ်ဘှ့ၣ်တၢ်ဘှီၣ်အပူၤထဲတဂၤ ဃုာ်ဒီးကစၢ်ယွၤအါဒိၣ်မးန့ၣ်လီၤ. ခီဖျိလၢစီၤပီလူးသူတၢ်ဆၢကတီၢ်လၢတၢ်ဘှ့ၣ်တၢ်ဘှီၣ်အပူၤ လၢဃိာ်ပူၤ ထဲတဂၤဃုာ်ဒီးကစၢ်ယွၤအါမးအဃိ, လံာ်ပရၢလၢစီၤပီလူးကွဲးအီၤတဖၣ် အါတက့ၢ် စီၤပီလူးကွဲးဝဲဒၣ်လၢဃိာ်ပူၤန့ၣ်လီၤ. လၢတၢ်န့ၣ်အဃိ ဒ်သိးနကထံၣ်ဘၣ်ယွၤအတၢ်ဆိၣ်ဂ့ၤ, ယွၤအတၢ်ဘျုးတၢ်ဖှိၣ်, ဒီးဒိးန့ၢ်တၢ်ကူၣ်ဘၣ်ကူၣ်သ့ဘၣ်ဃးဒီးယွၤကသ့အဂီၢ်န့ၣ်, ဟံးန့ၢ်တၢ်ဆၢကတီၢ် လၢတၢ်ဘှ့ၣ်တၢ်ဘှီၣ်အပူၤ ဃုာ်ဒီးကစၢ်ယွၤအါအါန့ၣ်တက့ၢ်. ဒီးပှၤယဲၢ်ဂၤတဂၤလၢပကကွၢ်တၢ်အဒိအတဲာ်န့ၣ်မ့ၢ်ဝဲဒၣ် စီၤယိၤဟၣ်သးပှၢ်န့ၣ်လီၤ. လံာ်လီၣ်ဖျါဆၢဒိၣ် 1 အဆၢဖိ 9 စံးဝဲ, ပှၤလၢအဒီတံၤဒီသကိးဒီးသုလၢတၢ်နးတၢ်ဖှီၣ်အပူၤ, လၢယ့ၣ်ၡူးအဘီအမုၢ်အပူၤ, ဒီးလၢတၢ်ဝံသးစူၤအပူၤ, သုဒီပုၢ်ဝဲၢ်ယၤစီၤယိၤဟၣ်အံၤ, ယအိၣ်လၢကီၢ်တဖျၢၣ်, ကိးဝဲအမံၤလၢပးမူး, လၢယွၤအကလုၢ်ကထါအဃိ, ဒီးလၢယ့ၣ်ၡူးခရံာ်အတၢ်အုၣ်အသးအဃိန့ၣ်လီၤ. စီၤယိၤဟၣ် ဖဲအကွဲးလံာ်လီၣ်ဖျါလၢအပှဲၤဒီးတၢ်ခူသူၣ်ဘၣ်ထွဲဒီးတၢ်လၢအကမၤအသးဆူညါသ့ၣ်တဖၣ်, ဖဲအအိၣ်လၢကီၢ်ပးမူးအဆၢကတီၢ်န့ၣ်လီၤ. အဝဲဘၣ်တၢ်လဲၤပာ်အီၤလၢကီၢ်ပးမူးထဲတဂၤ, ခီဖျိလၢယ့ၣ်ၡူးအဘီအမုၢ်အဃိန့ၣ်လီၤ. ဖဲအဝဲအိၣ်လၢကီၢ်ပးမူးထဲတဂၤအဆၢကတီၢ်, အဝဲသူဝဲတၢ်ဆၢကတီၢ်ထဲတဂၤလၢတၢ်ဘှ့ၣ်တၢ်ဘှီၣ်အပူၤ ဃုာ်ဒီးကစၢ်ယွၤအါမးန့ၣ်လီၤ. ခီဖျိတၢ်ဂ့ၢ်အံၤအဃိ စီၤယိၤဟၣ်ဒိးန့ၢ်တၢ်လီၣ်ဖျါလၢကစၢ်ယွၤ, ကတိၤသကိးဘၣ်တၢ်ဒီးကစၢ်ယွၤ, ကစၢ်ယွၤကတိၤသကိးဘၣ်တၢ်ဒီးအီၤ, လဲၤခီဖျိဘၣ်ယွၤအတၢ်ဒိၣ်တၢ်မုၢ်, လဲၤတုၤဘၣ်ဆူမူခိၣ်, ဒီးထံၣ်ဘၣ်တၢ်မၤအသးလၢမူခိၣ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ ဒီပုၢ်ဝဲၢ်ဧၢ, နမ့ၢ်အဲၣ်ဒိးလဲၤခီဖျိဘၣ်ယွၤအတၢ်ဒိၣ်တၢ်မုၢ်, တၢ်ခူသူၣ်, သးခုဘၣ်လၢနတၢ်အုၣ်က့ၤခီၣ်က့ၤအပူၤ, ဒီးဒိးန့ၢ်တၢ်ထံၣ်လၢညါခီန့ၣ် ကွၢ်လိစီၤယိၤဟၣ်န့ၣ်တက့ၢ်. ဟံးန့ၢ်တၢ်ဆၢကတီၢ်ထဲတဂၤလၢတၢ်ဘှံးတၢ်ဘှီးအပူၤ ဃုာ်ဒီးကစၢ်ယွၤအါအါတက့ၢ်. စးထီၣ်လၢ 1 မိၤၡ့တုၤလၢလံာ်လီၣ်ဖျါန့ၣ် ဝံသ့ၣ်တဖၣ် ဒီးခိၣ်နၢ်ပှၤဘၣ်မူဘၣ်ဒါလၢအမၤယွၤအတၢ်မၤ လၢအမံၤအိၣ်ကွဲးအသးလၢလံာ်စီဆှံအပူၤတဖၣ် အါတက့ၢ်ကစၢ်ယွၤကိးထီၣ်အီၤ, မ့တမ့ၢ်ကစၢ်ယွၤတဲတၢ်ဒီးအီၤဖဲအအိၣ်တဂၤအဆၢကတီၢ်န့ၣ်လီၤ. လၢခံဖဲနမ့ၢ်ဖးလံာ်စီဆှံန့ၣ် ကွၢ်ထံသမံသမိး ဝံဒီးခိၣ်နၢ်ပှၤဘၣ်မူဘၣ်ဒါ လၢအမၤယွၤအတၢ်မၤသ့ၣ်တဖၣ်အဂ့ၢ်အကျိၤလီၤတံၢ်လီၤဆဲးန့ၣ်တက့ၢ်. နကထံၣ်ဘၣ်လၢအဝဲသ့ၣ်သူတၢ်ဆၢကတီၢ်ထဲတဂၤလၢတၢ်ဘှံးတၢ်ဘှီးအပူၤ ဃုာ်ဒီးကစၢ်ယွၤအါမးန့ၣ်လီၤ. ဒီးအန့ၣ်အန့ၣ် ကစၢ်ယွၤကိးထီၣ်အီၤ မ့တမ့ၢ်ကတိၤတၢ်ဒီးအီၤ ဖဲအအိၣ်တဂၤအဆၢကတီၢ်န့ၣ်လီၤ. မုၢ်မဆါတနံၤညါအံၤ ယွၤအတၢ်မၢဖိ ပှၤမၤယွၤအတၢ် နီၢ်သးခိၣ်နၢ်တဖၣ် လၢယွၤသူအီၤဒိၣ်ဒိၣ်မုၢ်မုၢ် လၢယွၤအဘီအမုၢ်အပူၤတဖၣ် နကထံၣ်ဘၣ်လၢအဝဲသ့ၣ်အုၣ်အသးလၢအဝဲသ့ၣ်သူတၢ်ဆၢကတီၢ် လၢတၢ်ဘှံးတၢ်ဘှီးအပူၤထဲတဂၤဃုာ်ဒီးကစၢ်ယွၤအါမးန့ၣ်လီၤ. တၢ်ဘူၣ်တၢ်ဘါအဂုၤအဂၤအခိၣ်အနၢ်တဖၣ်ဒၣ်လဲာ် မၤလိအသးလၢတၢ်အိၣ်ဘှံးအိၣ်ဘှီးထဲတဂၤတခါအံၤအါဒိၣ်မးန့ၣ်လီၤ. ဒီးနီၢ်ခိခိၣ်နၢ် ပှၤမၤမုၢ်ကျိၤဝဲၤကွာ် ဒီးပှၤလၢအမၤတၢ်ကဲထီၣ်လိၣ်ထီၣ်ဒိၣ်ဒိၣ်မုၢ်မုၢ်တဖၣ် နမ့ၢ်ဖးအဂ့ၢ်န့ၣ် နကထံၣ်ဘၣ်လၢအဝဲသ့ၣ်သူတၢ်ဆၢကတီၢ်ထဲတဂၤ လၢတၢ်ဘှံးတၢ်ဘှီးအပူၤအါမးစ့ၢ်ကီးန့ၣ်လီၤ. ဘၣ်မနုၤအဃိ အဝဲသ့ၣ်ဘၣ်သူတၢ်ဆၢကတီၢ်လၢတၢ်ဘှံးတၢ်ဘှီးအပူၤထဲတဂၤအါမးန့ၣ်လဲၣ်. မ့ၢ်လၢတၢ်သူတၢ်ဆၢကတီၢ်ထဲတဂၤလၢတၢ်ဘှံးတၢ်ဘှီးအပူၤအံၤ မၤခုၣ်လီၤနသး, ဟ့ၣ်နၤတၢ်အိၣ်ဘှံးအိၣ်သါ, ဟ့ၣ်နၤတၢ်ထံၣ်အသီ, မၤရှဲထီၣ်နသးအတၢ်ထံၣ်တၢ်ဆိကမိၣ်, မၤဆူၣ်ထီၣ်နသးအဂံၢ်အဘါ, ဟ့ၣ်နၤဂံၢ်ဘါသဟီၣ်ဒ်သိးနကသ့ကွၢ်ဆၢၣ်မဲာ်တၢ်, ဒီးမၤစၢၤနၤဒ်သိးနကသ့မၤတၢ်ဆၢတဲာ်လၢအဂ့ၤတဖၣ်န့ၣ်လီၤ. လၢတၢ်န့ၣ်အဃိ နကထံၣ်ဘၣ်လၢတၢ်သူတၢ်ဆၢကတီၢ်လၢတၢ်ဘှံးတၢ်ဘှီးအပူၤထဲတဂၤအံၤ ဂ့ၤဝဲလၢပှၤကိးဂၤဒဲးအဂီၢ်န့ၣ်လီၤ. ယွၤအဖိမုၣ်ဖိခွါအါဒံအါဂၤ တသ့ၣ်ညါယွၤအတၢ်ကိးလၢအတၢ်အိၣ်မူအပူၤ, တလဲၤခီဖျိဘၣ်ယွၤအတၢ်ဒိၣ်တၢ်မုၢ်, တလဲၤခီဖျိဘၣ်ယွၤအတၢ်အဲၣ်တၢ်ကွံ, တလဲၤခီဖျိဘၣ်ယွၤအတၢ်သူၣ်ကညီၤသးကညီၤ, တလဲၤခီဖျိဘၣ်တၢ်သူၣ်ခုသးခုလၢတၢ်အုၣ်က့ၤခီၣ်က့ၤအပူၤ, တလဲၤခီဖျိဘၣ်ယွၤအသူသ့ၣ်လၤကပီၤ, တမၤနၢၤကွံာ်တၢ်လ့တၢ်ပစီတၢ်မၤကွၢ်, တသ့ကွၢ်ဆၢၣ်မဲာ်တၢ်, တဒိးန့ၢ်ဘၣ်တၢ်အိၣ်ဘှံးအိၣ်သါလၢယွၤအပူၤ, တအိၣ်ဒီးသးလၢသ့ကွၢ်ဆၢၣ်မဲာ်တၢ်, တမၤတၢ်ဆၢတဲာ်လၢအဂ့ၤ, ဒီးတမၤလၢထီၣ်ပှဲၤထီၣ်တၢ်ပညိၣ်လၢယွၤပာ်လီၤလၢအတၢ်အိၣ်မူအပူၤဘၣ်. ဘၣ်မနုၤအဃိလဲၣ်န့ၣ်, မ့ၢ်လၢအသးပ့ၤနီၣ် မ့တမ့ၢ်တသ့ၣ်ညါဝဲတၢ်ခူသူၣ်ဘၣ်ထွဲဒီး တၢ်အိၣ်ဘှံးအိၣ်ဘှီၣ်ထဲတဂၤဃုာ်ဒီးကစၢ်ယွၤအဃိဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, နကထံၣ်ဘၣ်လၢတၢ်အိၣ်ဘှံးအိၣ်ဘှီၣ်ထဲတဂၤ ဃုာ်ဒီးကစၢ်ယွၤအံၤ မ့ၢ်တၢ်ခူသူၣ်ဖးဒိၣ်တခါလၢပှၤစူၢ်က့ၤနာ်က့ၤတၢ်အါဒံအါဂၤ တသ့ၣ်ညါဝဲဒၣ်ဘၣ်န့ၣ်လီၤ. ဘၣ်သ့ၣ်သ့ၣ်ပှၤတနီၤနီၤသ့ၣ်ညါဝဲကစီဒီး ဘၣ်ဆၣ်စံးဝဲလၢအတၢ်မၤအါအဃိ မၤဝဲတချုးဘၣ်. ဒီးပှၤတနီၤနီၤ မၤဝဲချုးဘၣ်ဆၣ်မၤဝဲတမုာ်ဘၣ်. ဘၣ်ဆၣ်ဒီးဒ်လဲၣ်ဂ့ၤဂ့ၤ, မ့မ့ၢ်နဲဒၣ်အံၤဒီပုၢ်ဝဲၢ်ဧၢ, ယွၤအဲၣ်ဒိးဝဲလၢနကလဲၤခီဖျိဘၣ်တၢ်အဒိၣ်အမုၢ်, တၢ်ဆိၣ်ဂ့ၤဆိၣ်ဝါ, တၢ်ကူၣ်ဘၣ်ကူၣ်သ့, တၢ်ထံၣ်လၢညါခီ, တၢ်သ့ၣ်ညါနၢ်ပၢၢ်, တၢ်ပညိၣ်လၢယွၤပာ်လီၤဝဲလၢနဂီၢ်, ဒီးလဲၤခီဖျိပလၢၢ်ဘၣ်ယွၤအတၢ်အဲၣ်တၢ်ကွံ, အတၢ်သူၣ်ကညီၤသးကညီၤ, အတၢ်သူၣ်အိၣ်သးအိၣ်, ဒီးအဘီအမုၢ်အတၢ်ဒိၣ်တၢ်မုၢ်အဃိ, မ်နဟံးန့ၢ်တၢ်ဆၢကတီၢ် လၢတၢ်ဘှံးတၢ်ဘှီးအပူၤထဲတဂၤဃုာ်ဒီးကစၢ်ယွၤအါအါန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ်, တၢ်အိၣ်ဘှံးအိၣ်ဘှီၣ်ထဲတဂၤကဟ့ၣ်နၤတၢ်ထံၣ်အသီ, ကမၤရှဲထီၣ်နသးတၢ်ဆိကမိၣ်, ကဟ့ၣ်နၤတၢ်သ့ၣ်ညါလီၤက့ၤနနီၢ်ကစၢ်အသးလၢနမ့ၢ်မတၤနီၢ်နီၢ်, ကဒုးအိၣ်ထီၣ်နတၢ်နာ်န့ၢ်လီၤသး, ကမၤစၢၤနၤဒ်သိးနကသ့ဆၢတဲာ်တၢ်လၢအဂ့ၤ, က မၤစၢၤနၤဒ်သိးနကဆဲးကျိးဒီးပှၤလၢအတ့လီၤနၤ, ကမၤစၢၤနၤဒ်သိးနကသ့ၣ်ညါတၢ်ပညိၣ်လၢယွၤပာ်လီၤဝဲလၢနဂီၢ်လၢနတၢ်အိၣ်မူအပူၤ, ကဟ့ၣ်နၤတၢ်ဆိကမိၣ်အဒိၣ်အယိာ်, ဒီးကဟ့ၣ်နၤတၢ်ကူၣ်သ့, ဒီးတၢ်ထံၣ်လၢညါခီတဖၣ်န့ၣ်လီၤ. သ့ၣ်ညါနဲဒၣ်လၢ ညီနုၢ်ယွၤကတိၤတၢ်ဒီးနၤသ့ဒၣ်ဖဲတၢ်ဘှ့ၣ်တၢ်ဘှီၣ်, ဒီးနနီၢ်ခိဒီးနီၢ်သးလီၤကဆှၣ်အဆၢကတီၢ်န့ၣ်တက့ၢ်. တၢ်ဆၢဂ့ၤလၢခံကတၢၢ်, 2 မိၤၡ့အဆၢဒိၣ် 6 အဆၢဖိ 24 တုၤလၢ 26, မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤဒုးကပီၤထီၣ်နၤလၢအမဲာ်ဒီးဒုးဘၣ်နၤလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢနလိၤ, ဒီးဟ့ၣ်လီၤနၤတၢ်ဃူတၢ်ဖိးတက့ၢ်. စံးထီၣ်ပတြၢၤအယုၢ် 121 အဆၢဖိ 5 တုၤလၢ 8, ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကွၢ်လီၤနသးလီၤ. နဟးထီၣ်တၢ် ဒီးနဟဲက့ၤတၢ်န့ၣ် တုၤဆူညါယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. မ်တၢ်ဆၢကတီၢ်လၢနသူအီၤထဲတဂၤ လၢတၢ်ဘှ့တၢ်ဘှီၣ်အပူၤအံၤ ကဒုးထံၣ်လိာ်အသးဒီးနၤလၢကစၢ်ယွၤ, ဒီးမ်နလဲၤခီဖျိဘၣ်ယွၤအတၢ်ဒိးတၢ်မုၢ်, ဒီးယွၤအတၢ်အဲၣ်တၢ်ကွံဒိၣ်ဒိၣ်အါအါတက့ၢ်. မ်ယွၤဆိၣ်ဂ့ၤနၤတက့ၢ်. အၤမ့ၣ်.